တၢ်လၢကမၤတ့ၢ်လံဒီးကမၤလံမၤတဘၣ်လၢၤဘၣ်. နာ်က့န့ၣ် လံာ်စီဆှံတဲ အုၣ်နသးကဘျံးကဘျၣ်ပှၤလၢနဃၢၤအဂ့ၢ်တဂ့ၤ. ယဲဒုးယတအုၣ်ဘၣ်. တၢထံၣ်, ခံထံၣ်န့ၣ်န့ၣ် ပမူလၢတၢ်သိၣ်တၢ်သီဖးလၢ်ကိးဂၤဒဲးလဲၣ်, ပတမူလၢတၢ်သိၣ်တၢ်သီဖီခိၣ်နီတဂၤဘၣ်. ကမံးတံာ်ကျါန့ၣ် ကဘၣ်အိၣ်ဒီးအတၢ်သိၣ်တၢ်သီတၢ်ဘျၢ ကဘၣ်ဆီလီၤဃာ်ဝဲလီၤတံၢ်လီၤဆဲးလံ. အဃိန့ၣ် ကျိၣ်စ့န့ၣ် ပဟ့ၣ်လီၤလံ, ပမူပဒါဝံၤလံ. အဝဲတၢထံၣ်, ခံထံၣ်ထံၣ်န့ၣ် ကျိၣ်စ့လၢပဟ့ၣ်လီၤလံ အဝဲမၤဝဲဒ်လဲၣ်န့ၣ် တဘၣ်ဃးပှၤလၢၤဘၣ်. ပှၤလံၣ်အီၤမ့ၢ်ဂ့ၤ ပှၤတလံၣ်အီၤမ့ၢ်ဂ့ၤန့ၣ် ဘၣ်ဃးဒၣ်ကမံးတံာ်ကျါန့ၣ်လီၤ. ကျိၣ်စ့န့ၣ်ကဘၣ်ဟဲက့ၤကဒါက့ၤဝဲလီၤ လၢယတၢ်ထံၣ်တဂၤန့ၣ်. ပတဲအါန့ၣ် အါမကၢလီၤတၢ်ပှၤလံၣ်လံမး. အဃိန့ၣ် ဒ်လဲၣ်ဒ်လဲၣ်န့ၣ် တၢ်ဂ့ၢ်တၢ်ကျိၤဝဲန့ၣ် ကမံးတံာ်န့ၣ်အိၣ်ဒီးအပှၤပၢၤစ့ ပှၤစဲးစ့, ပှၤထုးထီၣ်စ့, ခဲလၢာ်ခဲဆ့န့ၣ် ပှၤတကျါန့ၣ် တၢ်မၤဝဲန့ၣ် တမ့ၢ်ဖိသၣ်တၢ်မၤဘၣ်. ဟီၣ်ခိၣ်ဒီတဖျၢၣ် ထံကီၢ်ကိးဘ့ၣ်ဒဲးအတၢ်ဖံးတၢ်မၤအဃိန့ၣ် ဒီးတမ့ၢ်ဖိသၣ်တၢ်မၤစ့ၢ်ကီးဘၣ်. လၢယတၢ်ထံၣ်တဂၤန့ၣ် ဒ်လဲၣ်ဒ်လဲၣ်န့ၣ် အဝဲသ့ၣ်န့ၣ် အကမံးတံာ်ကျါန့ၣ် အိၣ်ဒၣ်လၢအစုပူၤလီၤ. ကဘၣ်ရဲၣ်ကျဲၤက့ၤကျိၣ်စ့ကျါန့ၣ် တၢ်မ့ၢ်မ့ၢ်ဒီးထံတဘ့ၣ်ကီၢ်တဘ့ၣ်နီၤ. အဃိန့ၣ် တၢ်လၢပပှၤကညီန့ၣ် ပမိၢ်ပၢ်တ့ၢ်ကပှၤလၢညါ တၢ်လၢပှၤကညီန့ၣ် တအဲၣ်ထီၣ်ရူထီၣ်တ့ဘၣ် တဲဒၣ် အဲၣ်တၢ်မုာ် တအဲၣ်တၢ်ကီတၢ်ခဲဘၣ်. နာ်က့န့ၣ် မ့မ့ၢ်လၢယိၤပယီၤန့ၣ် ပှၤသးပှၢ်တဲဒိဝဲ ရူတ့မိၢ်န့ၣ်အဲၣ်ဝဲကတၢၢ်လီၤ. ဒီးနက့လွံၢ်ကကွဲၢ်န့ၣ် ဆိကမိၣ် နမ့ၢ်ထီၣ်ရူပှၤဆ့နၤအနံၣ် 10 လါတဂၤဒီး နက့လွံၢ်ကကွဲၢ်န့ၣ်ဒီး စံးန့ၢ်အီၣ်နၤလၢာ်လီၤဒီး ဆိကမိၣ် အဃိန့ၣ်လၢယတၢ်ထံၣ်တဂၤ နဒ်လဲၣ်လဲၣ်န့ၣ် အလၢာ်မ့ၢ်ဂ့ၤ အအိၣ်မ့ၢ်ဂ့ၤ တဘၣ်ဃးဘၣ်ဘၣ်. ပဝဲပဟ့ၣ်လီၤဝံၤလံ, ပဆှၢလီၤဝံၤလံ, ပမၤစၢၤလံ, တၢ်ပှ့ၤတၢ်ဆါန့ၣ် အဝဲန့ၣ် ကမံးတံာ်ကျါန့ၣ် ဘၣ်ဃးလၢကမံးတံာ်ကျါန့ၣ် ပှ့ၤဝဲမ့ၢ်ဂ့ၤ တပှ့ၤဝဲမ့ၢ်ဂ့ၤ ပှၤလံၣ်အီၣ်မ့ၢ်ဂ့ၤ တလံၣ်အီၣ်မ့ၢ်ဂ့ၤန့ၣ် ဘၣ်ဃးဒၣ်ဝဲသ့ၣ်လီၤ. က့န့ၣ်ပဟ့ၣ်လီၤဝံၤလံ. က့လၢ ပှၤကိးဂၤဒဲးအဲၣ်ဒိးသ့ၣ်ညါန့ၣ် ဟီၣ်ခိၣ်ဒီဖျၢၣ် ထံဖိကီၢ်ဖိအဲၣ်ဒိးသ့ၣ်ညါန့ၣ် မ့ၢ်နပှ့ၤအီၤနီၢ်ကီၢ်ဧါ, နတပှ့ၤဘၣ်, မ့ၢ်ပှၤလံၣ်အီၣ်နၤနီၢ်ကီၢ်ဧါ, ပှၤတလံၣ်အီၣ်ဘၣ်, နစ့အိၣ်ထီၣ်ထဲလဲၣ်, ပှၤသုတမီၢ်စ့ ပှၤပၢၤစ့လဲၣ်န့ၣ် ကဘၣ်ဒုးနဲၣ်ဖျါထီၣ်ဝဲ စရီပတီၢ်, ဒုးနဲၣ်ဖျါထီၣ်ထံစရီပတီၢ်တသ့ဘၣ်. စ့အိၣ်ဒ်မ့မ့ၢ်ဃီကလီၤဃီကလီၤန့ၣ် ကဘၣ်ဟဲပူၤလီၤဝဲဒၣ်, တၢ ခံ သၢ လွံၢ် ယဲၢ် ဃု နွံ ဃိး ကဘၣ်ပျၢ်လီၤဝဲမး. အဝဲန့ၣ် အန့ၣ်မးန့ၣ် ပနာ်သ့မး. မ့ၢ်အပိၢ်စၢ်ကဲန့ၣ်ဒီး ပကနာ်အီၤန့ၣ် ကီက့ၤ, နဒီးခိၣ်နၢ်ကျါဒီး အမၤတၢ်ဒုးမၤတၢ်လီၤတံၢ်လီၤဆဲးဒီး ဒီးပမၤတၢ်မၤတၢ်ကမၣ်အိၣ်မး, ပမ့ၢ်တမၤတၢ်န့ၣ် တၢ်ကမၣ်တအိၣ်ဘၣ်. ဘၣ်ဆၣ်န့ၣ် အူကွဲးန့ၣ် မၤတၢ်ဖးဂ့ၤညါ, နလၢတၢ်ကမၣ်တခါအံၤန့ၣ် သုတလီၤကတၢၢ်န့ၣ် အကစၢ်တဂ့ၤအဂီၢ်, အဖွဲ့အစည်းခဲလၢာ်ခဲဆ့န့ၣ် ပဟ့ၣ်ကူၣ်ဖးလၢ ကဘၣ်မၤဖျါထီၣ်ဝဲအမိၢ်လ့မိၢ်ပှၢ်, ဆူမဲာ်ညါပမၤတၢ်ကသ့အဂီၢ်, ဆူမဲာ်ညါတၢ်နာ်န့ၢ်အီၣ်ပှၤကသ့အဂီၢ်, လၢအပူၤကွံာ်န့ၣ် လၢ center တဖျၢၣ်, ခဲအံၤန့ၣ် center လၢအပူၤကွံာ်န့ၣ် လၢပှၤတ့ထီၣ်ဘၣ်အူကၠံ အတၢ်လီၢ်တၢ်ကျဲ, တ့ထီၣ်ဝံၤမတၤတဂၤလဲၤကွၢ်လဲၣ် ခဲအံၤပှၤမၤဘူးတဘူၣ်နီတဂၤဘၣ်. ဘၣ်အူကၠံတၢ်ကီပာ်လီၤဝံၤ ပယီၤလဲၤထုးလီၤဝံၤ မတၤတဂၤတဲဘူးလဲၣ် တဲတဘူၣ်နီတဂၤဘၣ်. ပထံပကီၢ်တအိၣ်ဒံးဘၣ်. အဃိန့ၣ် နီၢ်ကီၢ်န့ၣ် ကြၢးလၢ ပတဘၣ်မၤဒံးဘၣ်မးတၢ်ဂ့ၢ်ကျါန့ၣ်.